ဆိန့ၢ်သးခုစံးဘျုးကစၢ်ယွၤအဘျုးဖးဒိၣ်မး လၢမၤန့ၢ်ဘၣ်တၢ်ခွဲးတၢ်ယာ်, ဒီးစံးဘျုးဘၣ်ပမိၢ်ပပၢ်သရၣ်သမါ ဒီးခိၣ်နၢ်သ့ၣ်တဖၣ်လၢအတၢ်ရဲၣ်တၢ်ကျဲၤအဃိသတးဒီး ပမၤန့ၢ်သကိးဘၣ် တၢ်ဖံးတၢ်မၤ လၢအမ့ၢ်ဝဲဒၣ်လၢယွၤအတၢ်ဖံးတၢ်မၤအပူၤ ပမၤသကိးဘၣ်တၢ်ဒ်သိးအဃိသတးဒီး စံးဘျုးဘၣ်သုဒိၣ်မးန့ၣ်လီၤ. ယဲဒုးယဘၣ်စံးဘျုးကစၢ်ယွၤအါန့ၢ်ဒိၣ်န့ၢ်သုတက့ၢ်ဘၣ်နီၤ. ယၤန့ၣ်ယဘၣ်ဘျုးလီၤဆီန့ၢ်ပညီ, အဃိသတးန့ၣ် ယဘၣ်စံးဘျုးတၢ်လီၤဆီန့ၢ်ပညီ. မဟါကၢၣ်န့ၣ် ထဲသရၣ်မုၣ်ဆဲးဖိလၢယအိၣ်န့ၣ် ဟ့ၣ်အၢန့ၢ်တၢ်မူ ယတတဲနီတဘျီဘၣ် တၢ်လၢဝဲမ့ၢ်တဲယၤန့ၣ် နမၤဘၣ်ဂ့ၤ ယမၤဘၣ်ဂ့ၤ တဘၣ်ဂ့ၤ, ယမ့ၢ်တဲပယီၤကျိာ် မထီၣ်မထဲဂ့ၤ မထးမထီဂ့ၤလီၤ ယတဲလီၤမ့ၢ်နီၤ. ဘၣ်မနုၤန့ၣ် ယဃ့တ့ၢ် ယဃ့တ့ၢ်လၢယကမၤဘၣ်အသိးန့ၣ် မဟါကၢၣ်သရၣ်မုၣ်တဲယၤတဘျီန့ၣ် ယသးခုလၢယကဟဲဒီး မၤသကိးဘၣ်တၢ်ဒီးသုလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒ်သိးအံၤန့ၣ်လီၤ. ဒီးတၢ်စံးဘျုးအသီတခါန့ၣ်မ့ၢ်ဝဲဒၣ် မ့ၢ်တုၤလၢထံအထီၣ်န့ၣ် ယဘ့ၣ်ကိၢ်လီၤ. မ့ၢ်တုၤလၢထံအထီၣ်န့ၣ် တၢ်ကိၢ်ထီၣ်ယၤလီၤ. အဝဲန့ၣ်ဘၣ်မနုၤဘၣ်စံးဘျုးကစၢ်ယွၤလဲၣ်သ့ၣ်ညါ, တၢ်ကိၢ်မ့ၢ်ထီၣ်ယၤ ဝံညီသ့တၢ် ဝံညီဆဲးတၢ် ဝံညီစိာ် ယတစိာ်ဘၣ်တၢ်နီတမံၤ တမၤဘၣ်တၢ်နီတမံၤ အဝဲန့ၣ်လၢတၢ်စံးဘျုးဖးဒိၣ်တခါဘၣ်နီၤ. ယကွၢ်ဖဲအပူၤကွံာ်တဘျီထံအထီၣ်န့ၣ် တၢ်ကိၢ်ထီၣ်ယၤ ယပုၢ်တရၢစိာ်ထီစိာ်လီၤတၢ်လီၤဘှံးလီၤတီၤဘၣ်နီၤ. ယဲလၢ ယစိာ်ဆၢဝံညီတဘျီခံဘျီဒီးတၢ်ကိၢ်ထီၣ်ယၤစ့ၢ်န့ၣ်လီၤ. ဒီးအခဲအံၤတဘျီလၢထံအထီၣ်ထီဒီးတစဲးတစဲးဒီး ယဆိကမိၣ်သး အိၣ်အ့ဆ့လီၤဘၣ်နီၤ. မဲာ်ညါတဘျီပလဲၤခီဖျိဘၣ်တ့ၢ်ဝံၤလံအဃိသတးန့ၣ် တဘျီညါအံၤဒုးဂၢၢ်ဂၢၢ်လီၤ. ယတပျံၤလၢဘၣ် ကဟဲထီၣ်မုၢ်ဆါဝဲဖဲလဲၣ်ဖဲလဲၣ် တၢ်တခါဟဲထီၣ်နီၢ်ကီၢ် ဟဲထီၣ်နီၢ်ကီၢ် အခဲအံၤ လၢပဟံၣ်ဖီခိၣ် ပဟံၣ်ပဖီတၢ်လီၢ်န့ၣ် ဘၢလံ လၢပမံလီၢ်လဲၣ်ဘၢလံ အိၣ်တ့ၢ်လၢတၢ်ဖီခိၣ်ကတၢၢ်ဖိတကးဖိန့ၣ်န့ၣ် အဝဲကအိၣ်တ့ၢ်လီၤ ဆူညါတခီဖိလီၤ. အဝဲဒုးတသ့လၢၤဘၣ် ဒီးယတဲပကလဲၤအိၣ်လၢန့ၣ်လီၤ. ဒီးယကျဲၤတၢ်သ့ ယကျဲၤတၢ်သ့ဒိၣ်မးလီၤ. တဟီၣ်ခွါန့ၣ်န့ၣ် ယခီလဲၤသိၣ်လိတၢ်လီၤ. ယလဲၤယဟဲဆှၢဒီးယဖိလၢကၠိ ယမၤယတၢ်မၤတဘျီဃီလၢတၢ်ဆှၢဖိဆှၢလံၤဒီးတၢ်မနုၤမတၤန့ၣ် ယလဲၤကိးကွံာ်အီၤတဂၤစိၤဒီး အဝဲန့ၣ်တၢ်မၤဝံၤလီၤ. ပှၤအိၣ်တ့ၢ်လၢလီၢ်ခံတၢ်ဒ်ကဘၣ်မၤခဲလၢာ်လီၤ. တၢ်သ့တၢ်ဆၢဒီး ယဟဲက့ၤဒီးတၢ်ကိၢ်ထီၣ်ယၤစ့ၢ်န့ၣ်ဒီး ယတမၤဘၣ်တၢ်နီတမံၤတုၤလၢခဲအံၤဘၣ်နီၤ. ဒီးမနၤကၢၣ်န့ၣ် ယတကံပသုးလီၤ. ယတကံဒၣ် ယလုၢ်ယၢ်ဘူဘူဖိတဘ့ၣ်လီၤ. ယယၢ်အိၣ်ဒၣ်တဘ့ၣ်ဖိလီၤ. တၢ်ယလဲၤစိာ်ယၢ်ယဖိတဂၤတဂၤတဂၤအဂီၢ်တဂၤတဘ့ၣ်လီၤ. ပကလုၢ်တဂၤတဘ့ၣ်လီၤ. ယကမၣ်လီၤပှၤန့ၣ်ကၠီဒိၣ်တဂၤအဆင်တပြေ ယအါနၢ်ကဘၣ်ဟဲကူထံဖးယီၤကံလၢတိၢ်ဖီခိၣ်စိၤ အဆင်တပြေ ယကီကီကီဒီးယအီလီၤကသံၣ်တဘျီ ယကီကီဒီးအီလီၤကသံၣ်တဘျီဒီး တုၤလၢခဲအံၤဘၣ်နီၤ ယတၢ်ဆင်တပြေကဲၤဆီဒံးဘၣ် ဘၣ်ဆၣ်သနာ်က့န့ၣ် ယကပၢၤထီၣ်ရူၤရူၤလီၤ. ယကပၢၤထီၣ်န့ၣ် အကၠီယအိၣ် တၢ်စံးဘျုးအီၤလီၤဝဲန့ၣ်စ့ၢ်န့ၣ် ဖဲယကဟဲမူကၢၣ်န့ၣ် အဝဲလဲၤခီၣ်ကၠိၣ်ဖိယဲန့ၣ် ယဲယက့ၤခီၣ်လီၢ်ရီၤယသး ယကက့ၤကျဲဒီးယသးနီၤ ယက့ၤဟံးယကူယကၤဒီး ပညီတသ့ၣ်ညါနီတဂၤဘၣ်. ယက့ၤဒီး ယမ့ၢ်ဟဲဟ့ၣ်တၢ်ကစီၣ်တဘျီန့ၣ် ယကဟဲကၤဝါစဲးမးနီၤ ဝါစဲးလၢ မံကိယီၢ်လၢယညီၣ်တဖျါစ့ၢ်န့ၣ်နီၤ ယကဟဲကၤ ယကလီၤယသးကကနးနးလီၤ. ယကၤဒီးတဃံးဒံးဖိလီၤခံဘ့ၣ် မၤသးကယၤတစဲး ယဖျၢၣ်တၢ်ခါဒီး ပှၤထးဒီးကိၢ်သွးန့ၣ်နီၤ ဒီးယကၤဒီးဝံၤလီၤ ယဃုန့ၢ်အဝဲအီကံ ဃုန့ၢ်အဖိမုၣ်အီကံဝံၤဒီး ယမၤဒီးယသးတမဲာ်တဲးတဲး ယဟဲက့ၤ ယတိၢ်န့ၢ်ဘူးကတၢၢ်လံ ယခီၣ်တခါန့ၣ်တိၢ်န့ၢ်ကတၢၢ်လီၤ. ယကဘၣ်ဟဲက့ၤလၢဟီၣ်ခိၣ်လိၤလီၤ. အိၣ်တ့ၢ်တခါဖိဝဲန့ၣ်န့ၣ် ယယီၢ်လီၤတၢ်တခါဂၤဘၣ်ဝၤဖိတဖျၢၣ်ဘၣ်ယၤလီၤ. ယထဲယသးတနံၤလၢၤဒီး ယခီၣ်တလံာ်စ့ၢ်န့ၣ် ယလီၤတ့ၢ်လံ ထံကထံအီၤတုၤလံစိၤလီၤ. နတၢ်ကူတၢ်ကၤတဘိၣ်ဒီးဘၣ်စီၤ နဝါစဲးတစိၤဒီးဘၣ်စီၤနီၤ ယဘၣ်စီၤခဲလၢာ်ခဲဆ့ဒီး ယက့ၤတလဲဒီးယသးသီတဘျီလီၤ. က့ၤတလဲယသးသီတဘျီဒီး အဝဲယဟဲက့ၤကဘူးကတၢၢ်တိၢ်ဒီး အဝဲထံၣ်အီၤဒီး နက့ၤနၤအံၤ ယက့ၤ ယက့ၤဒီးယသးတတဲပၠးအိၣ် တၢ်အံၤဒီးတဂ့ၤလၢၤ တၢ်ယဟါမၢ်သ့တၢ်ဆၢကတီၢ်ဖးအံၤက့န့ၣ်နီၤ. အဃိသတးန့ၣ်ဒီး တဟါညါအံၤန့ၣ် ယစံးဘျုးကစၢ်ယွၤလၢတၢ်ခဲလၢာ်ခဲလၢာ်မးနီၤ. တၢ်ခဲလၢာ်ခဲလၢာ်အဖီခိၣ်န့ၣ် ကစၢ်ယွၤမၤဘၣ်ယၤလၢတၢ်ဂ့ၤ, ဒီးကစၢ်ယွၤမၤဘၣ်ယၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒိၣ်မးလီၤ. ဘၣ်မနုၤန့ၣ် ယကဟဲဖဲန့ၣ် ယကပၢၤထီၣ်ထီၣ်ဒံး ဒီးယဃ့ၢ်ဝ့ၤဝီၤဃ့ၢ်ဝ့ၤဝီၤဒီး ယမ့ၢ်အိၣ်လၢထံကျါနၤစ့ၢ်ကီးန့ၣ် နၣ်ရံၣ် 4 နၣ်ရံၣ်ကဘၣ်လီၤ. အဃိသတးန့ၣ် ယကပၢၤလီၤဖးဒိၣ်မးနီၤ. ယကပၢၤလီၤဖးဒိၣ်စ့ၢ် ယသးလဲၤကိၢ်အံၤ ယဘၣ်ယိၣ်တၢ်လဲၤဘၣ်ယိၣ်အံၤအဃိသတးဒီး ယကပၢၤန့ၣ်လီၤဒီဂၤညါလီၤ. အဃိသတးန့ၣ် အဝဲန့ၣ်မ့ၢ်တၢ်စံးဘျုးတခါ လၢကစၢ်ယွၤကျဲတၢ်ခဲလၢာ်အိၣ်ဒီးအကတီၢ်လၢအဃံလၤဒၣ်ဝဲအဃိသတးန့ၣ်ဒီး စံးဘျုးသုဝဲဒီးစံးဘျုးကစၢ်ယွၤဒိၣ်မးန့ၣ်လီၤ. မ့မ့ၢ်တဟါညါအံၤန့ၣ် ယဃုထၢထီၣ်လံာ်စီဆှံဒ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်မုၢ်ကၢၢ်အသိးလီၤ. ဖျိဖျိဖျါဖျါလီၤမးနီၤ. ဘၣ်ယိၣ်တၢ်လၢသုသးအဂီၢ်နီတမံၤတဂ့ၤ, သူၣ်အုးသးအုးနီတမံၤတဂ့ၤ. အဝဲန့ၣ်န့ၣ် လံာ်ယိၤဟၣ်အဆၢဒိၣ် 14 အဆၢဖိ 27 ခါန့ၣ် ပာ်ဖျါဝဲဒၣ်အသိးန့ၣ်ဒီး ပမ့ၢ်ကွၢ်လၢမးသဲ 6, 25, 27, 34 စ့ၢ်ကီးန့ၣ် အဝဲပာ်ဖျါဝဲဒၣ် မုၢ်ကၢၢ်ဒု 25 ဒုသရၣ်မုၣ်ဖးဖျါဝဲထီၣ်ဝဲနီၤ. မ့ၢ်သုကအီၣ်ဘၣ်, သုကအီဘၣ်ဒ်လဲၣ်ဒ်လဲၣ်န့ၣ် ဒီးဘၣ်ယိၣ်တၢ်တဂ့ၤ, သုကကူဘၣ်သိဘၣ်ဒ်လဲၣ်ဒ်လဲၣ်န့ၣ် သုဘၣ်ယိၣ်တၢ်အလီၢ်တအိၣ်ဘၣ်. မ့မ့ၢ် 27 န့ၣ် အဝဲဒုးသ့ၣ်ညါက့ၤပှၤလၢ မ့ၢ်မတၤဘၣ်ယိၣ်တၢ်ဒီးထုးထီထီၣ်အမုၢ်နံၤမုၢ်သီ, ထုးထီထီၣ်အယူၢ်ပျၢ်သ့တဂၤလဲၣ်န့ၣ် တအိၣ်ဘၣ်နီတဂၤဘၣ်. မ့မ့ၢ်မးသဲဆၢဒိၣ် 6, 34 န့ၣ်တဲ ဘၣ်ယိၣ်တၢ်လၢခၢဂီၤအဂီၢ်တဂ့ၤ, တနံၤအံၤအတၢ်အၢတၢ်နးန့ၣ် အါလံလၢနဂီၢ်လံ. မ့ၢ်အိၣ်ယတဲတဘျီဘၣ်တဘျီလၢယဖးလံာ်တဘ့ၣ်လၢပာ်ဖျါဒၣ် ကီၢ်အမဲရကၤပှၤကွဲးလံာ် Anna အဝဲတဲအသးကွဲးထုးထီၣ်လံာ်တဘ့ၣ်န့ၣ် သးကွဲးဟ့ၣ်ဂံၢ်ဘါသသဲးပှၤလၢ ပှၤမ့ၢ်ဖးန့ၣ် ပှၤကမၤန့ၢ်တၢ်ဂံၢ်တၢ်ဘါ, ဒီးဖဲန့ၣ်ဒီးသးဝဲ လၢသးလံာ်လီၢ်ခံန့ၣ် သးတၢနုာ်တၢ်ဒီးလံာ် အလိၣ်ဖိတက့ၢ်ဘၣ်နီၤ, ဒီးသးတဲနီၤ သုဖးလံာ်ဝဲအံၤမ့ၢ်ဝံၤန့ၣ် သးဟ့ၣ်အီၤတၢ်ဆၢကတီၢ်တလါ, ဖးမ့ၢ်ဝံၤန့ၣ် လၢလံာ်က့အလိၣ်ဖိဝဲန့ၣ်အကိးညါန့ၣ်နီၤ သုမၤန့ၢ်တၢ်ဂံၢ်တၢ်ဘါတၢ်မနုၤမနုၤသ့ၣ်တဖၣ်န့ၣ် ကွဲးလီၤဒီးဆှၢက့ၤဆူသးအိၣ်တက့ၢ်နီၤ, ဒီးသးသူၣ်ပိၢ်သးဝးဘၣ်နီၤ, လၢသးကျိာ်န့ၣ် သးကွဲးလံာ်န့ၣ် တၢ်ဂံၢ်တၢ်ဘါဖးဒိၣ်လၢသးဂီၤအဃိသတးန့ၣ် ပှၤလၢဖးတၢ်ဖိသ့ၣ်တဖၣ်န့ၣ် ကမၤန့ၢ်တၢ်ဂံၢ်တၢ်ဘါဖးဒိၣ်လီၤနီၤ. ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်အဆၢကတီၢ်ဘၣ်န့ၣ် လံာ်လၢဟဲက့ၤတုၤတဖၣ်န့ၣ် ပှၤလၢအမၤန့ၢ်သးတၢ်ဂံၢ်တၢ်ဘါလၢသးလံာ်န့ၣ် တအိၣ်နီတဂၤ, တလီၤဆီန့ၣ် ပှၤလဲၤဆွးထီၣ်အဝဲသ့ၣ်လၢ ကဘၣ်ယိၣ်ဘၣ်ဘှီတၢ်ဘၣ်ဒီး လံာ်န့ၣ်ဟဲက့ၤဝဲဒၣ် ယဘၣ်ယိၣ်တၢ်လၢယဟံၣ်ဖိဃီဖိ ကဘၣ်မနုၤမနုၤအဂီၢ်, ယဘၣ်ယိၣ်တၢ်လၢယတၢ်ဖံးတၢ်မၤကဘၣ်မနုၤအဂီၢ်, ယဘၣ်ယိၣ်တၢ်လၢယနီၢ်ကစၢ်ဒၣ်ဝဲကဘၣ်မနုၤ, တၢ်ဘၣ်ယိၣ်သ့ၣ်တဖၣ်န့ၣ် ဟဲထးလီၤသးဒီးဟဲဝဲဒၣ်အါမးန့ၣ်လီၤ. တၢ်ဒီးတၢ်လၢပသ့ၣ်ညါတမံၤန့ၣ် ပဝဲပှၤကညီသ့ၣ်တဖၣ် ပအိၣ်မူလၢဆၢကတီၢ်ခဲအံၤ ဒီးပအိၣ်ဘၣ်လၢတၢ်အိၣ်သးဒ်သိးအဆၢကတီၢ်န့ၣ် တၢ်လၢအဒိၣ်ဘၢပှၤန့ၣ်မ့ၢ်ဝဲဒၣ် တၢ်ဘၣ်ယိၣ်, တၢ်ဘၣ်ယိၣ်. ဒီးတုၤမ့ၢ်ပတဲတၢ်ဘၣ်ယိၣ်လီၤန့ၣ် ပမ့ၢ်ကွၢ်ခဲအံၤ တၢ်မၤလိဘၣ်ဒိတခါအံၤတခါအံၤန့ၣ် ပမ့ၢ်ဘၣ်ယိၣ်တၢ်လၢန့ၣ် ပအိၣ်တ့ၢ်လၢဝဲလီၢ်ခံဖးယံာ်လီၤ. တၢ်မၤလိဘၣ်ဒိသ့ၣ်တဖၣ်န့ၣ် ဖျိဖျိဖျါဖျါ ပအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ် ပှၤကညီဟ့ၣ်ပှၤတၢ်ခွဲးတၢ်ယာ် ပှၤကညီမ့ၢ်ပပာ်ဖျါထီၣ်တၢ်မနုၤမနုၤတၢ်လၢပသူၣ်ပသး ဘၣ်ဆၣ်သနာ်က့ဒီး ပဝဲဒၣ်သ့ၣ်တဖၣ်န့ၣ် ပဘၣ်ယိၣ်တၢ်, ယမ့ၢ်တဲမ့ၢ်ကကမၤ, ယမ့ၢ်မၤန့ၣ်ကကမၤဟါ, ယမ့ၢ်ဟ့ၣ်ကူၣ်န့ၣ် ကဘၣ်ပှၤသးတၢ်န့ၣ်ဒ်သိးသ့ၣ်တဖၣ်အဃိသတးန့ၣ် အိၣ်တ့ၢ်လၢလီၢ်ခံခဲလၢာ်န့ၣ်လီၤ. တၢ်ဘၣ်ယိၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်သးသူၣ်, တၢ်တခါတခါလၢပကမၤန့ၣ် ကြၢးပမၤဘၣ်ဆၣ်သနာ်က့န့ၣ်ဒီး ပသးသူၣ်, ဝံၤတဲဒီးဒုးအိၣ်ထီၣ်ဝဲဒၣ်တၢ်ပျံၤတၢ်ဖုး ဒီးပအိၣ်လၢပှၤမဲာ်ညါတဘူၣ်ဘၣ် ခီဖျိလၢပဘၣ်ယိၣ်ဘၣ်ဘှီတၢ်အဃိသတးန့ၣ် မ့ၢ်ယကိးယကသိးဒံးအဃိသတးန့ၣ် ပှၤကညီမ့ၢ်ကွၢ်ယၤမ့ၢ်အဆံးဘၣ်ကပျးဘၣ်မနုၤဘၣ်မနုၤအဃိသတးန့ၣ် ပသးသူၣ်ဘၣ်နီၤ ပဘၣ်ယိၣ်ဘၣ်ဘှီတၢ်အဃိသတးန့ၣ် ပအိၣ်လၢပှၤမဲာ်ညါတဘူၣ်ဘၣ်. ဒီးပမၤတၢ်ဖံးတၢ်မၤတခါဂ့ၤတခါဂ့ၤ ပအိၣ်ဖျိဖျိဖျါဖျါ ပမၤဖျိဖျိဖျါဖျါတဘူၣ်စ့ၢ်ကီးဘၣ်. ဒီးပတၢ်ဂၢၢ်တၢ်ကျၢၤန့ၣ်တအိၣ်ဘၣ်, ပတၢ်ဂၢၢ်တၢ်ကျၢၤန့ၣ်တအိၣ်ဘၣ်. ထီဘိတဘိဃီန့ၣ် လၢန့ၣ်လံအံၤလၢအံၤလၢန့ၣ်န့ၣ် ပနီၢ်ကစၢ်ဒၣ်ဝဲန့ၣ်န့ၣ် ပတဂၢၢ်တကျၢၤဘၣ်. ဒီးဒ်န့ၣ်အသိး ပတၢ်နာ်စ့ၢ်ကီးန့ၣ်န့ၣ် တလီၤတံၢ်လီၤမီၢ်ဘၣ် ခီဖျိလၢ ပတၢ်ဘၣ်ယိၣ်တၢ်အဃိသတးန့ၣ် ပတၢ်နာ်စ့ၢ်ကီးန့ၣ် တမ့ၢ်တၢ်လၢအလီၤတံၢ်လီၤမီၢ်ဘၣ်နီၤ. အဝဲအံၤ မ့ၢ်ဝဲဒၣ်တၢ်ပျံၤတၢ် တၢ်ဘၣ်ယိၣ်တၢ်နီၤ တၢ်ဘၣ်ယိၣ်တၢ်အတၢ်မ့ၢ်တၢ်လၢ အဒိၣ်ဘၢပှၤသ့ၣ်တဖၣ်နီၤ မ့ၢ်တအိၣ်ဒီးပှၤတခါအိၣ်ဒီးပှၤတခါန့ၣ် အဝဲပကထံၣ်ဘၣ်လၢတၢ်ဘၣ်ယိၣ်အပူၤန့ၣ်လီၤ. အဃိသတးဒီးတဟါမၠါအံၤ တၢ်ဂ့ၢ်လၢအဲၣ်ဒိးပာ်လီၤန့ၣ် ဒီးဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ, ဒီးဘၣ်မနုၤအဃိသတး ပတဘၣ်ဘၣ်ယိၣ်တၢ်မနုၤသ့ၣ်တဖၣ်လဲၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ခံဘီန့ၣ်လီၤ. တၢတဘီန့ၣ် ဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤနီၤ. ဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤနီၤ. အခဲအံၤ တၢ်လၢပပျံၤဒိၣ်ကတၢၢ်န့ၣ်မ့ၢ် တၢ်ကီတၢ်ခဲကဘၣ်ဘၣ်ပှၤ, တၢ်မနုၤမနုၤကဘၣ်ဘၣ်ပှၤ ပဘၣ်ယိၣ်အါကတၢၢ်လီၤ. မဟါကတနွံ ပှၤကွဲပှၤလၢလ့မဲာ်တဘီဒီးယအၢၣ်လီၤနီၤ ယကလဲၤလီၤနီၤ ဒီးယဆၢလဲၤဘၣ် လၢန့ၣ်တခီယတလဲၤတုၤဘူးတၢ်လီၢ်နီတတီၤဘၣ်အဃိသတးန့ၣ် ယတဲယကလဲၤနီၤ ဒီးတုၤစးထီၣ်လၢယအၢၣ်လီၤန့ၣ် ယပျံၤတၢ်လီၤ ယပျံၤတၢ်လီၤ တၢ်မ့ၢ်သီၣ်န့ၣ်သီၣ်လၢလ့မဲာ်လီၤ ယတဲ သီၣ်လၢလံတခီန့ၣ် စးယတဲသီၣ်လၢလ့မဲာ်လီၤ ဖဲလဲၣ်ဖဲလဲၣ်လ့မဲာ်လီၤဘၣ်နီၤ ယဘၣ်ယပျံၤတၢ်န့ၣ်နီၤ ဘၣ်ဆၣ်န့ၣ် ယသးန့ၣ်ဆှၢလၢယကလဲၤဘၣ်ဆၣ်တုၤယလဲၤလီၤန့ၣ်န့ၣ် တၢ်တဘၣ်တၢ်နီတမံၤဘၣ်နီၤ တၢ်တဘၣ်ပှၤတၢ်နီတမံၤ တၢ်ခဲလၢာ်န့ၣ် ဘၣ်လီၤဘၣ်စး ပလဲၤထံၣ်ဘၣ်တၢ်အိၣ်သးသ့ၣ်တဖၣ် ပဘူၣ်သကိးဘါသကိးဘၣ်တၢ် အဝဲန့ၣ်မ့ၢ်တၢ်သးခုလၢပဂီၢ်လီၤ. တဘျီသရၣ်တဂၤတဲဝဲဒၣ် ယကနၣ်အဝဲ တဲတၢ်တခါတခါဒီး တၢ်လၢဘၣ်သူၣ်ဘၣ်သးန့ၣ်တဲဒၣ် ပဘၣ်စံးဘျုးဝဲဒၣ်တၢ်ကီတၢ်ခဲန့ၣ်နီၤ ပဘၣ်စံးဘျုးဝဲဒၣ်တၢ်ကီတၢ်ခဲ တၢ်ခိၣ်တီတခါ ယကနၣ်ဘၣ် အိၣ်တၢ်ကီတၢ်ခဲတခါလၢယဂီၢ်အါတလၢလံထဲအံၤလံ တဘျီတခီၣ်ဘၣ်န့ၣ် ယသုကွၢ်တၢ်သ့အမျိုးမျိုးဘၣ်နီၤ အဃိသတးန့ၣ် ဘၣ်မနုၤအဃိသတး ယဘၣ်စံးဘျုးတၢ်ကီတၢ်ခဲလဲၣ် ယသဘောကျဒီးယဖးနီၤ အဝဲပာ်ဖျါဒၣ်တဲ အဝဲန့ၣ်ဒီး ကဲထီၣ်ပှၤကဲဒိၣ်ကဲပှၢ်တဂၤမး အဝဲအစးကၣ်န့ၣ်မ့ၢ်ဝဲဒၣ် ပှၤကဲဒိၣ်ကဲပှၢ်တဂၤ ပှၤကဲဒိၣ်ကဲပှၢ်တဂၤန့ၣ်ဒီး အဝဲ တနံၤန့ၣ် ကိးဖီၣ် ဘိးဘၣ်သ့ၣ်ညါလီၤဝဲဒၣ်ဘၣ်နီၤ ယကဟ့ၣ်တၢ်ဟ့ၣ်လီၤ ပှၤလၢသးလီကီတၢ်ဟ့ၣ်န့ၣ် ဟဲဘၣ်လၢယဟံၣ်ဘၣ်နီၤ ဒီးပှၤဟဲအါမးလီၤ ဖဲန့ၣ်န့ၣ် အဝဲပာ်ဖှိၣ်ဝဲဒၣ်ပှၤတဖၣ်န့ၣ်ဒီးသုကွၢ်ဝဲဒၣ်နီၤ ဘၣ်မနုၤ သုဟဲဖဲအံၤန့ၣ် သုတသုကွၢ်ယၤတၢ်နီတမံၤဧါ သုကွၢ်စ့ၢ်တအိၣ်ဘၣ်နီၤ ပှၤတဲကမျၢၢ်တဲဆၢအီၤလၢပှၤလၢသးလီကီတၢ်ဟ့ၣ်သ့ၣ်တဖၣ်န့ၣ် သုကွၢ်စ့ၢ်တၢ်တအိၣ်တၢ်နီဘၣ် ယဘၣ်ဟ့ၣ်သုတၢ်တမံၤ ယသးဟ့ၣ်သုတၢ်န့ၣ် လီၤဂာ်လၢသုသ့ၣ်ညါယတၢ်ဟ့ၣ်ဧါ အဝဲသ့ၣ်တဲတသ့ၣ်ညါဘၣ် သုတသ့ၣ်ညါဘၣ်ဒီးသုတသုကွၢ်ယၤဧါ တသုကွၢ်ဘၣ်နီၤ သုကွၢ်တဘူၣ်စ့ၢ်ကီး မ့မ့ၢ်န့ၣ်န့ၣ်န့ၣ်နီၤ ယအဲၣ်ဒိးသုကွၢ်သုတၢ်တခါလီၤ သုသ့ၣ်ညါယၤဧါ ဒီးပှၤတဖၣ်န့ၣ်တဲ ယသ့ၣ်ညါနၤလီၤ ကဲသုမ့ၢ်သ့ၣ်ညါယၤန့ၣ် ယတၢ်အိၣ်မူတစိတ်တပိုင်းတဒ်သိးဖိန့ၣ် သုသ့ၣ်ညါဧါ ပှၤတသ့ၣ်ညါနီတဂၤဘၣ် ဖဲန့ၣ်န့ၣ်နီၤ ပှၤလၢပှၤကျါန့ၣ် ပှၤ သ့ၣ်ညါတၢ်တဂၤတဲဝဲဒၣ် နၤန့ၣ် လၢနဖိသၣ်ခါန့ၣ် နမိၢ်နပၢ်န့ၣ် ကါဘၣ်ဒိဘၣ်နီၤ accident ဒီးနမိၢ်နပၢ်န့ၣ်သံဝဲဒၣ်လီၤ. ဘီအဝဲတဲဒၣ် တၢ်ဘျုးဒိၣ်မးလၢနသ့ၣ်ညါဒ်ယဂ့ၢ်ယကျိၤလီၤ. ဒီးအဝဲတဲဒၣ် တၢ်စံးဘျုးတၢ်ကီတၢ်ခဲ တၢ်ဘၣ်ကီဘၣ်ခဲအဃိသတး တၢ်စံးဘျုးတၢ်ကီတၢ်ခဲဝဲန့ၣ် သီတခါန့ၣ် သးမိၢ်သးပၢ်သံအဃိသတး တၢ်စံးဘျုးသးမိၢ်သးပၢ်လၢအသံအဃိသတးလီၤ. တန့ၣ် ပှၤလၢသးလီတၢ်ဟ့ၣ်သ့ၣ်တဖၣ်န့ၣ် ကနၣ်ဝဲတၢ်တခါဒီး တမျိုးတပါးဘၣ်နီၤ တမျိုးတပါးဒီး စးထီၣ်ဖဲန့ၣ်န့ၣ် အဝဲတဲပၠးဝဲဒၣ်အဂ့ၢ်တဆီတဆီတဆီလၢတၢ်လၢကဘၣ်လဲၤခီဖျိဝဲတခါတခါ စးထီၣ်လၢအမိၢ်ပၢ်သံန့ၣ် ပှၤအိၣ်နွံတီၢ်ဖိတဂၤအံၤ ကဘၣ်ဆၢထၢၣ်လၢခီၣ်ဒီးကဘၣ်မၤတၢ်ဒ်လဲၣ် တၢ်ကီတၢ်ခဲအီၤဒ်လဲၣ် လဲၤခီဖျိဝဲတခါတခါတခါဒီးတဲဝဲဝံၤဒီးအဝဲတဲဒၣ် ယတၢ်ဟ့ၣ်န့ၣ်မ့ၢ်ဝဲအံၤလီၤ. ယတၢ်ဟ့ၣ်န့ၣ်မ့ၢ်ဝဲအံၤလီၤ. ယတၢ်ဟ့ၣ်ဒိၣ်ကတၢၢ်လၢသုဂီၢ်န့ၣ် စံးဘျုးဘၣ်တၢ်ကီတၢ်ခဲလၢသုကွၢ်ဆၢၣ်မဲာ်ဘၣ်အီၤတဖၣ်န့ၣ်တက့ၢ်. အဝဲန့ၣ်မုၢ်တနံၤဃုကၢၢ်န့ၣ် သုကကဲထီၣ် ပှၤကဲဒိၣ်ကဲပှၢ်ဒ်သိးယၤလီၤ. ပှၤလၢန့ၣ်တကျါန့ၣ် ဟဲတဘီတၢ်တိာ်တၢ်မုၢ်လၢ်ဖးဒိၣ်န့ၣ်လီၤ. သးလီကီဝဲဒၣ်တၢ်ဟ့ၣ်လၢကဘၣ်မ့ၢ်ဝဲဒၣ်တၢ်တမံၤမံၤဘၣ်ဆၣ်သနာ်က့န့ၣ်ဒီး ပှၤဟ့ၣ်တၢ်န့ၣ်မ့ၢ်ဒၣ်တၢ်မူတၢ်လဲၤခီဖျိလၢ တၢ်ကီတၢ်ခဲဝဲန့ၣ်န့ၣ် ကဘၣ်စံးဘျုးဝဲဒၣ် တၢ်ကီတၢ်ခဲလၢအဝဲသ့ၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. ပကကွၢ်ဖဲ1မိၤၡ့အဆၢဒိၣ် 17 ဖဲန့ၣ်န့ၣ် အဝဲပာ်ဖျါဝဲဒၣ်စီၤယိၤသးအဂ့ၢ်ဘၣ်နီၤ. စီၤယိၤသးအဂ့ၢ်လၢကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် စးထီၣ်ဝဲဒၣ်ဖဲန့ၣ်လီၤ. အဝဲသးအိၣ်17 နံၣ် ဒီးဆူညါန့ၣ် အဝဲကဘၣ်ကွၢ်ဆၢၣ်မဲာ်တၢ်လီၤ. အဝဲဘၣ်တၢ်အဲၣ်အီၤလီၤဆီလၢဖိသ့ၣ်တဖၣ်အကျါ အပၢ်အဲၣ်လီၤဆီအဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်ကွၢ်တလီၤအီၤ, ဒီပုၢ်ဝဲၢ်သ့ၣ်တဖၣ် ပတဲလၢတစဲးနာ်အီၤဘၣ်ဘၣ်နီၤ. အဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်ဆါလီၤကွံာ်အီၤ, ဆါလီၤကွံာ်အီၤဝံၤန့ၣ်ဒီး ကဘၣ်လဲၤကဲကုၢ်လၢပှၤဟံၣ်ပှၤဃီန့ၣ်ဒီး မျက်နှာသာရဘၣ်နီၤ, မၤန့ၢ်မဲာ်သးစီဒီဘၣ်ဆၣ်သနာ်က့ဒီး လၢတၢ်လ့ပစီအဃိသတးန့ၣ်ဒီး စီၤပူၤတံဖၣ်မၤတၢ်လ့ပစီအဃိသတးန့ၣ်ဒီး အဝဲကဘၣ်နုာ်လီၤဝဲဒၣ်လၢဃိာ်ပူၤဒီးကဘၣ်အိၣ်ဝဲဒၣ်လၢဃိာ်ပူၤ ဘၣ်ဆၣ်လၢခံန့ၣ် ကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤလၢကီၢ်အဲၤကူပတူးအပူၤန့ၣ်လီၤ. အဝဲဖဲအံၤန့ၣ်တၢ်လၢယအဲၣ်ဒိးတဲန့ၣ် ပှၤတဂၤအံၤဘၣ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်, ဘၣ်ဆၣ်သနာ်က့ဒီးလၢတၢ်ကီတၢ်ခဲအပူၤန့ၣ် တၢ်ခွဲးတၢ်ယာ်အိၣ်ဝဲဒၣ်, အဝဲမ့ၢ်အဲၣ်ဘၣ်ဖုးဒီးပိာ်မုၣ်ဝဲန့ၣ်န့ၣ် ပိာ်မုၣ်ဝဲန့ၣ်ကကူၣ်တၢ်လၢအဂီၢ်ဒီး အဝဲကကဲထီၣ်ဘၣ်ပှၤကဲဒိၣ်ကဲပှၢ်လီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၢတဘၣ်ကစၢ်ယွၤအသးန့ၣ် အဝဲတမၤဝဲဒၣ်ဘၣ်. တၢ်လၢတဘၣ်ကစၢ်ယွၤအသးန့ၣ် အဝဲတမၤဝဲလ့ၤတက့ၢ်ဘၣ်အဃိသတးဒီး အဝဲနုာ်လီၤဘၣ်ဆူမုၢ်ကတၢ်ကီတၢ်ခဲအပူၤ, နုာ်လီၤဘၣ်ဆူတၢ်ကီတၢ်ခဲအပူၤ ကဘၣ်အိၣ်လၢဃိာ်ပူၤအကတၢၢ်လီၤ. ဃိာ်ပူၤကတၢၢ်လီၤ နမၤတၢ်မနုၤမးတသ့လၢၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢမၤတၢ်ဘၣ်ကစၢ်ယွၤအသးအဃိသတးဒီး လၢတၢ်ကီတၢ်ခဲအပူၤဒၣ်လဲာ်ဒီး ကစၢ်ယွၤထုးထီၣ်ကွံာ်အီၤဒီးပာ်အီၤလၢတၢ်လီၢ်ထီၣ်ထီန့ၣ်လီၤ. ဖဲလၢအဝဲထံၣ်လိာ်က့ၤသးဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် ပကထံၣ်ဘၣ်ဖဲန့ၣ် မ့တမ့ၢ်ဘၣ်လၢသုဆါလီၤကွံာ်ယၤဘၣ်န့ၣ်ဒီး ယကဲထီၣ်စီၤပၤတသ့ဘၣ်. သုမ့ၢ်တဆါလီၤကွံာ်ယၤန့ၣ် ဘၣ်သ့ၣ်သ့ၣ်တကဲထီၣ်ဘၣ်စီၤပၤဘၣ်အဃိသတးန့ၣ်ဒီး အဝဲဟ့ၣ်ဂံၢ်ဘါဒၣ်အဝဲၢ်သ့ၣ်တဖၣ်လၢသုတပျံၤတၢ်တဂ့ၤန့ၣ်လီၤ. အဃိသတးန့ၣ်ဒီးတၢ်ကီတၢ်ခဲ သရၣ်တဂၤကွဲးဒၣ် တၢ်လၢတၢ်ကီတၢ်ခဲန့ၣ်ဒီး မ့ၢ်တံၤသကိးအဂ့ၤကတၢၢ်လၢကဆီၣ်တခူထီၣ်ပတၢ်အိၣ်မူန့ၣ်လီၤ. တၢ်လၢတၢ်ကီတၢ်ခဲန့ၣ် မ့ၢ်တံၤသကိးအဂ့ၤကတၢၢ်လၢကဆီၣ်တခူထီၣ်ပတၢ်အိၣ်မူန့ၣ်လီၤ. မ့ၢ်တကီဘၣ်န့ၣ်ဒီး ပတၢ်အိၣ်မူပတီၢ်ထီထီၣ်ဝဲတသ့ဘၣ်အသိးန့ၣ် မ့ၢ်ကီမးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ မၤန့ၢ်ဘၣ်တၢ်အိၣ်မူလၢအပတီၢ်ထီန့ၣ်လီၤ. အဃိသတးန့ၣ်ဒီး တၢ်တၢတဘီဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤ. တၢ်ကီတၢ်ခဲန့ၣ် မ့ၢ်ဒ်သိးကစိာ်ကဖီထီၣ်ပတၢ်အိၣ်မူ, ကဒုးထီထီၣ်ပတၢ်အိၣ်မူန့ၣ်လီၤ. ဒီးတၢ်ခံခါတခါန့ၣ် ဘၣ်ယိၣ်တၢ်လၢနသးသမူအဂီၢ်တဂ့ၤ. မုၢ်ကလံၤစီဆှံပာ်ဖျါဒၣ် မ့ၢ်နကအီၣ်ဘၣ်ဒ်လဲၣ်, မ့ၢ်နကကူဘၣ်ကၤဘၣ်ဒ်လဲၣ်ဒ်လဲၣ်န့ၣ် အဝဲန့ၣ်မ့ၢ်သးသမူတၢ်မ့ၢ်တၢ်သ့ၣ်တဖၣ်လီၤ. ပတၢ်အိၣ်မူကမူအဂီၢ်န့ၣ် ပဘၣ်မၤ, ပဘၣ်လဲၤ, ပဘၣ်က့ၤ, ပဘၣ်အီၣ် ပဘၣ်အီတၢ်သ့ၣ်တဖၣ်အံၤ အဝဲမ့ၢ်ဝဲဒၣ် တၢ်အိၣ်မူအတၢ်မ့ၢ်တၢ်သ့ၣ်တဖၣ်လီၤ. ပမ့ၢ်သံန့ၢ်တၢ်သ့ၣ်တဖၣ်အံၤ တမ့ၢ်တၢ်နီတမံၤဘၣ်အဃိသတးန့ၣ် လၢပိာ်မူဖၢန့ၣ် အဝဲမ့ၢ်ဝဲဒၣ်တၢ်အိၣ်မူတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. အဃိသတးဒီး မးသဲအဆၢဒိၣ် 6 ဆၢဖိ 28 တုၤလၢ 34 န့ၣ် ပာ်ဖျါထီၣ်ဝဲဒၣ် ပကအီၣ်ဘၣ်ဒ်လဲၣ်, ဒီးပကကူဘၣ်ကၤဘၣ်ဒ်လဲၣ်, ပကလဲၤဘၣ်က့ၤဘၣ်ဒ်လဲၣ်, ပကအိၣ်ကဆိးဘၣ်ဒ်လဲၣ်, တၢ်သ့ၣ်တဖၣ်အံၤန့ၣ် ပမ့ၢ်ဖးက့ၤဖဲန့ၣ်န့ၣ် လၢအခၢၣ်သးဖဲန့ၣ်န့ၣ် ဖျါဝဲတပတီၢ်ဘၣ်တပတီၢ် တခါဘၣ်တခါအသိးန့ၣ် ပဝဲပတၢ်အိၣ်မူစ့ၢ်ကီး မ့ၢ်တၢ်ဒ်သိးန့ၣ်လီၤ. ပမ့ၢ်ကွၢ်ဖဲလံာ်ခံမိၤၡ့အဆၢဒိၣ် 16 အဆၢဖိ 4 ဖဲန့ၣ်န့ၣ် ပကထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ်လီၤ အဲၣ်ဒိးအီၣ်တၢ်ဖံးတၢ်ညၣ်, အဲၣ်ဒိးအီၣ်တၢ်လီၤ. ကဒူးကဒ့ၣ်တၢ်လီၤ. ကဒူးကဒ့ၣ်တၢ်အဃိသတးန့ၣ် ဖဲန့ၣ်ပကထံၣ်ဘၣ်လၢ စီၤမိၤၡ့နီၢ်ကစၢ်ဒၣ်ဝဲကအိးထီၣ်ကစၢ်ယွၤလီၤ. ပှၤသ့ၣ်တဖၣ်အံၤန့ၣ် ကဒူးကဒ့ၣ်တၢ်လီၤ. ကမၤလဲၣ် ဖဲန့ၣ်န့ၣ်ကစၢ်ယွၤတဲ, ဖဲန့ၣ်န့ၣ် ကစၢ်ယွၤတဲဝဲ ကဒုးစူၤလီၤဝဲဒၣ် တၢ်စူၤလီၤမ့ၢ်ကိၣ်နီၤ, တၢ်ကဟဲစူၤလၢကိၣ် ဒီးအဝဲသ့ၣ်ကဘၣ်ထၢအီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲအဆၢဖိ 9 ဖဲန့ၣ်န့ၣ် စီၤမိၤၡ့တဲက့ၤပှၤဂီၢ်မုၢ်သ့ၣ်တဖၣ်လၢ ခီဖျိလၢသုတၢ်ကအုကစွါအဃိသတးန့ၣ် ကစၢ်ယွၤနၢ်ဟူလံအဃိသတးန့ၣ် သုးဘူးသုသးဆူကစၢ်ယွၤအအိၣ်တက့ၢ်. ကဘၣ်သုးဘူးက့ၤအသးဆူကစၢ်ယွၤအအိၣ်န့ၣ်လီၤ. အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ် ပဘၣ်ယိၣ်လံဧါ ပကအီၣ်ဘၣ်ဒ်လဲၣ် ကအီဘၣ်ဒ်လဲၣ်, မၤကယတံၤဆဲးယၤဖိတဲဒၣ် ဖိမုၣ်ဒီး အန့ၣ်န့ၣ် အိၣ်ထံကဟဲဒိၣ်တဘျီဝံၤတဘျီတဘျီတဘျီဒီး မၤဟဲက့ၤတၢ်သူၣ်လီၤတဘျီဒီး ဒိၣ်ထီၣ်လၢခံတဘျီ တၢ်သူၣ်လီၤဒီးဟဲထီၣ်ဒီးတၢ်ကိၢ်ဒီးဃ့သံအီၤဒီး မ့ၢ်အခဲတဘျီမၤဝဲဒ်လဲၣ်သ့ၣ်ညါ ပတဆဲးလီၤလၢပသးဘၣ်နီၤ. ယတဲအီၤဘၣ်ယိၣ်တၢ်နီတမံၤတဂ့ၤ, ဘၣ်ယိၣ်တၢ်နီတမံၤ, ယဲယဃုမၤတအိၣ်နီတဖျၢၣ်ဘၣ်, ယအီၣ်မၤတလၢာ်န့ၣ်နီၤ, နနၢ်မးနပာ်ဘၣ်ဒုးဟုသးပှဲၤ ပှဲၤကယၤပှဲၤကယၤဒီး တဘၣ်ဘၣ်ယိၣ်တၢ်နီတမံၤတဂ့ၤ. ဒီးအဝဲတဲတၢ်တဘၣ်ယိၣ်တၢ်နီတမံၤဘၣ် ကစၢ်ယွၤန့ၣ်ကကျဲၤတၢ်န့ၣ် တၢ်သ့ၣ်ညါလီၤအသိးန့ၣ် နနၤယၤယၤ ပအိၣ်ဒီးပတၢ်ဘၣ်ယိၣ်လီၤ. ပတၢ် မ့ၢ်အိၣ်ပှၤလၢမ့ၢ်တဘၣ်ယိၣ်တၢ်န့ၣ် ပတဲအီၤနီၤ, ယပုၢ်တဂၤ ယပုၢ်ပျဲၢ်စၢချ့န့ၣ် အဝဲအိၣ်ခဲအံၤ ဆံခွံခံဆံ မ့ၢ်ကွၢ်ဒီးတဘၣ်အံၤမဲာ် ပှၤတဂၤတၢ်ကိၢ်တၢ်ဂီၤတအိၣ်တၢ်နီတမံၤ ထံဟဲထီၣ်တဲထီၣ်တဘၣ်ဃးနီၤ, မနုၤအိၣ်တမနုၤအိၣ်တဘၣ်ဃးလၢလိၣ်တၢ်နီတမံၤဘၣ်ဒီး အိၣ်တနံၤန့ၣ် ယတဲ တၢ်ဝဲမ့ၢ်တၢ်ဆိၣ်ဂ့ၤပှၤလၢဘၣ်ဆိၣ်ဂ့ၤထဲသိးပျဲၢ်စၢချ့န့ၣ်တအိၣ်ဘၣ်နီၤ, အဝဲန့ၣ် အဝဲအိၣ်မူဒံးကစၢ်ယွၤကလုၢ်ကထါလိၤလိၤလီၤ. အိၣ်မူဒံးကစၢ်ယွၤကလုၢ်ကထါလိၤလိၤအဃိသတးန့ၣ် ကအီၣ်ဘၣ်အဆၢကတီၢ်န့ၣ် အီၣ်ဘၣ်ဝဲလီၤ. ကဘၣ်ကူကၤအဆၢကတီၢ်န့ၣ် တလိၣ်ပှ့ၤဘၣ်ကူကၤဘၣ်ဝဲလီၤ. ကဘၣ်မၤမနုၤအဆၢကတီၢ်န့ၣ် အကတီၢ်ကတီၢ်ဒၣ်ဝဲဟဲဒၣ်ဝဲန့ၣ် ပှၤဘၣ်ဆိၣ်ဂ့ၤထဲသိးအီၤဒိၣ်ဘၣ်ဘၣ်မနုၤ အိၣ်မူဒံးကစၢ်ယွၤအကလုၢ်ကထါတဲလီၤတံၢ်လီၤဆဲး ဘၣ်ယိၣ်တၢ်နီတမံၤတဂ့ၤ. ဘၣ်ယိၣ်တၢ်တဂ့ၤန့ၣ် အဝဲတဘၣ်ယိၣ်တၢ်နီတမံၤဘၣ်. ပဝဲန့ၣ်တဘျီတခီၣ်အိၣ်ဘၣ်နီၤ, တဘျီတခီၣ်အိၣ် ယတဲက့ၤဟံၣ်ဖိဃီဖိ သုကျါန့ၣ် သုတအိၣ်မူဒံးကစၢ်ယွၤအကလုၢ်ကထါဘၣ်. ပှၤအိၣ်မူဒံးကစၢ်ယွၤအကလုၢ်ကထါလီၤ. ပျဲၢ်စၢချ့တဂၤအဃိသတးန့ၣ် ဘၣ်ဆိၣ်ဂ့ၤနၤနုာ်သုတက့ၢ်လီၤ. တလိၣ်ဃူဘၣ်, တလိၣ်မၤဘၣ်, အိၣ် မ့မ့ၢ်မ့ၢ်ပၢၢ်ထီၣ်ဒီးအဆၢကတီၢ်ဘၣ်အီၣ်ဘၣ်နီၤ. နာ်သက့အဝဲအတၢ်ဂ့ၤတမံၤန့ၣ် နမ့ၢ်တဲအီၤန့ၣ်ခဲလၢာ်လီၤ, နမ့ၢ်မၢအီၤန့ၣ်န့ၣ်ခဲလၢာ်လီၤ, နမ့ၢ်ဃါန့ၣ်နံၤလီၤ မွးမွးလီၤ, မၤတ့ၢ်အမဲာ်ဘၣ်တဘူၣ်ဘၣ်အဃိသတးန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလီၤဆီနီၤ လၢဒီပုၢ်ဝဲၢ်ကျါ ကကၤဘၣ်အီၤကံဒ်လဲၣ်န့ၣ် တလိၣ်ထွဲဝဲဒၣ်ဘၣ်နီၤ. အဝဲအမုၣ်ကနီၤပှၤအိၣ်တဂၤန့ၣ် ယပုၢ်န့ၣ်ကဘၣ်ကၤမနုၤမနုၤန့ၣ် လဲၤန့ၣ်ကွၢ်လီၤနီၤ, မ့ၢ်တဂ့ၤ အပုၢ်အီၤန့ၣ်ဆှံလီၤ, ဆှံလၢတၢ်ကတ့ၢ်ကဆိးအဃိသတးန့ၣ် ယတဲအီၤသုတအိၣ်မူဒ်သိး ပျဲၢ်စၢချ့အဃိသတးန့ၣ်န့ၣ် သုဘၣ်ဘၣ်ကိၢ်ဘၣ်ဂီၤ သုမ့ၢ်အိၣ်မူဒ်သိးအဝဲန့ၣ်န့ၣ် ခီဖျိအိၣ်မူဒ်ကစၢ်ယွၤကလုၢ်ကထါအဃိသတးန့ၣ် ဘၣ်ဆိၣ်ဂ့ၤဘၣ်နီၤ. အဃိသတးန့ၣ်ဒီး ပဘၣ်အိၣ်မူ ဒ်ကစၢ်ယွၤကလုၢ်ကထါ ဘၣ်ယိၣ်တၢ်တဂ့ၤနီၤ. အဝဲလၢပကအီၣ်ဘၣ်အီဘၣ်အဂီၢ်န့ၣ် ပဝဲဒ်ဒီးပတဲလီၤတအိၣ်လၢၤဘၣ်. ဒီးပကထံၣ်ဘၣ်ပှၤအံၣ်စရ့လးဖိတဖုန့ၣ် ကအီၣ်ဘၣ်အဆၢကတီၢ်ဘၣ်ကိၢ်ဘၣ်ဂီၤဘၣ်ဆၣ်သနာ်က့ဒီး ကစၢ်ယွၤကျဲၤတၢ်နီၤ. မ့ၢ်ဖျဲးနၤတၢ် မူခိၣ်ကဘၣ်ဟဲစူၤမူခိၣ်ထံလီၤန့ၣ် ဘၣ်ဆၣ်န့ၣ် ခဲအံၤမူခိၣ်ဟဲစူၤလီၤလၢ ကိၣ်ဒီးကဘၣ်ထၢအီၣ်ဝဲ ဒ်အအီၣ်ဝဲလၢာ်ဝဲအသိး ပမ့ၢ်ဖးမနုၤန့ၣ် ပကထံၣ်ဘၣ်အါထီၣ်နီၤ. ပမ့ၢ်ဖးဆူညါဆူညါန့ၣ် ပကထံၣ်ဘၣ်အါထီၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် တၢ်လၢကဘၣ်မၤက့ၤဝဲဒၣ်န့ၣ် ဟဲသုးဘူးက့ၤသုသးဆူကစၢ်ယွၤအအိၣ်န့ၣ်တက့ၢ်. ဒီးအသီတခါန့ၣ် အဝဲသ့ၣ်ထံတအိၣ်ဘၣ်. ပမ့ၢ်ကွၢ်ဖဲ ခံမိၤၡ့ 17 ဃုဖဲန့ၣ် ပာ်ဖျါဒၣ်အထံတအိၣ်ဘၣ်. ကဒူးကဒ့ၣ်တၢ် စီၤမိၤၡ့တဲကစၢ်ယွၤ တုၤဒၣ်လဲာ်လၢပှၤတဖၣ်အံၤန့ၣ် ကကွံာ်သံယၤလၢလၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်ကစၢ်ယွၤတဲအီၤ အအံၤလၢာ်အိၣ်လၢနမဲာ်ညါ တီလီၤ, ထံဟဲထီၣ်လီၤ, ထံဟဲထီၣ်လီၤ. ဖဲန့ၣ်န့ၣ် တၢ်လၢပထံၣ်ဘၣ်ဖဲန့ၣ်တခါန့ၣ်န့ၣ် အဝဲအံၤန့ၣ်န့ၣ် တမ့ၢ်တၢ်လၢကြၢးကဲထီၣ်သးဘၣ်. ဆ့နၤအံၤတအိၣ်နီတစဲးဘၣ် ဘၣ်ဆၣ်သနာ်က့ဒီးကဲထီၣ်ဝဲအဃိသတးန့ၣ် ပှၤဂီၢ်မုၢ်ပလၢၢ်ဘၣ်က့ၤလၢ ကစၢ်ယွၤအံၤန့ၣ် မၤလီၤတံၢ်ဘၣ်က့ၤ ကစၢ်ယွၤမ့ၢ်တဲလၢတၢ်ကအိၣ်ဒီးဝဲဒီး ထံမးတအိၣ်ဘၣ်အဃိသတးန့ၣ် အိၣ်အီၤမ့ၢ်တအိၣ်အီၤလၢလီၤတံၢ်အီၤမ့ၢ်တလီၤတံၢ်အီၤလၢ ဘၣ်ဆၣ်သနာ်က့ဒီး ပမ့ၢ်ဖးဆူညါန့ၣ် ပကထံၣ်ဘၣ်လၢ လီၤတံၢ် ခီဖျိလၢတၢ်ဂ့ၢ်ဝဲအဃိသတးန့ၣ် အဝဲသ့ၣ်သ့ၣ်ညါလီၤတံၢ်က့ၤလၢကစၢ်ယွၤအိၣ်လၢအသိးအကျါန့ၣ်လီၤ. ဒီးပမ့ၢ်ကွၢ်ဖဲယိၤၡူအဆၢဒိၣ် 3 ပူၤစ့ၢ်ကီးန့ၣ် ပကထံၣ်ဘၣ်ဖဲန့ၣ် ပှၤဂီၢ်မုၢ်သ့ၣ်တဖၣ်ကဘၣ်ခီဂာ်ဝဲဒၣ် ထံကျိယၢ်ဒ့ၣ်နီၤ ကဘၣ်ခီဂာ်ဝဲဒၣ်န့ၣ် အဝဲန့ၣ်န့ၣ် တၢ်ကီတၢ်ခဲန့ၣ်ကလဲၤခီဂာ်ဒ်လဲၣ်နီၤ နပှၤဂီၢ်မုၢ်ဒီတဖုညါဒီး န့ၣ်န့ၣ် တၢ်ဖိတၢ်လံၤသ့ၣ်တဖၣ်နကမၤဒ်လဲၣ် ဘၣ်ဆၣ်သနာ်က့ဒီး ဖဲန့ၣ်စီၤယိၤၡူတဲအဝဲသ့ၣ် ဟဲက့ၤပာ်ဖျါထီၣ်က့ၤသုသးဆူကစၢ်ယွၤအမဲာ်ညါဒီး မၤစီဆှံထီၣ်သုသးန့ၣ်တက့ၢ်. ဒီးခဲမုၢ်ဆ့ၣ်ကစၢ်ယွၤကမၤတၢ်လီၤလးလၢသုဂီၢ်န့ၣ်လီၤ. ဒီးလီၤလးဆဲးဃဲးလီၤနီၤ. ထံကျိန့ၣ် ပှၤလုၢ်တၢ်အဒိၣ်ယီၤဒီးတလါစီဆှံလၢအိၣ်လၢ လဲၤလီၤလၢထံကျိကဒီး ထံကျိန့ၣ်သ့ၣ်တဖၣ်ခံကွၢ် အဝဲသ့ၣ်လဲၤဘၣ်တၢ်လီၤ. ပှၤယရံၤဃိသ့ၣ်တဖၣ်ကွၢ်လီၤ လီၤပျံၤလီၤပျံၤတၢ်တခါ လံာ်စီဆှံပာ်ဖျါလၢအသးန့ၣ် ဆၢထၢၣ်လီၤနီၤ. အသးန့ၣ်အိၣ်ဆူၣ်ကလးမ့ၢ်အသးန့ၣ်ဆၢထၢၣ်ဖဲန့ၣ်လီၤဒီး အသးန့ၣ်လီၤကတုၤနီၤ. တၢ်မဖျဲးနၤအံၤပူၤ ယတဲထီဘိလီၤ စံးတၢ်မ့ၢ်မ့ၢ်သ့ၣ်ဖးဘၣ်ဖုခံခီန့ၣ် တၢ်အံၤကမၤသးဒ်လဲၣ်နီၤ. ပကကွၢ်တဘျီ ကဲထီၣ်သးမၤတသ့ဘၣ် ဘၣ်ဆၣ်အံၤနီၤ ပကထံၣ်ဘၣ်ဖဲအံၤန့ၣ် ကဲထီၣ်သး ပှၤလၢန့ၣ်တဖၣ်ကွၢ်တဘျီ တၢ်တခါလီၤပျံၤလီၤပျံၤ တၢ်တခါဘီဒ်န့ၣ် အသးလီၤကတုၤဘၣ်မး အသးတအိၣ်လၢလၢအပူၤဘၣ်နီၤ. အသးန့ၣ်ဆၢထၢၣ်ကျၢၤမုၢ်ဆူလီၤကတုၤဘၣ်မးအသးန့ၣ်လီၤ. ပမ့ၢ်ကွၢ်တၢ်သ့ၣ်တဖၣ်အံၤန့ၣ် ကဲထီၣ်သးတသ့ဘၣ်, မဖျဲးနၤအံၤပူၤ ကဲထီၣ်သးတသ့ဘၣ်, နကအီၣ်ဘၣ် ကအီၣ်ဘၣ်အဂီၢ် ကိၣ်အံၤကဘၣ် မူခိၣ်ကဘၣ်ဟဲစူၤလီၤလၢကိၣ် မ့ၢ်တကဲထီၣ်သးတသ့န့ၣ်နီၤ, လၢၢ်ကဘၣ်ကဲထီၣ်လၢထံ ကဲထီၣ်သး ထံကဘၣ်သ့ၣ်ဖးခံခီလၢပှၤကလဲၤခီတၢ်ဆူညါအဂီၢ် ကဲထီၣ်သးတသ့လၢၤတက့ၢ်ဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ အဝဲကဲထီၣ်သးခီဖျိလၢတၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ်ဒီး ဒ်သိးပတဲတ့ၢ်မူကၢၢ်အသိး ပသ့ၣ်ညါဘၣ်လံန့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ် လဲၤတၢ်လၢ ကဘၣ်လဲၤတၢ်န့ၣ်န့ၣ် မုၢ်နၤခီန့ၣ် တၢ်ခံးသူအဃိသတးန့ၣ် ဘၣ်လဲၤဘၣ်တၢ်လၢ မ့ၣ်အူထူၣ် တၢ်ကိၢ်အဃိသတးန့ၣ် တၢ်အၢအထူၣ် အဝဲအံၤ ကဲထီၣ်သးလီၤ. ကစၢ်ယွၤမၤတၢ်လီၤလးဒီး ကစၢ်ယွၤဆှၢအဝဲသ့ၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်စ့ၢ်ကီးလၢစီၤပ့းတရူးနီၢ်ကစၢ်ဒၣ်အံၤဘၣ်နီၤ. လၢပီၣ်လဲၣ်ပူၤန့ၣ် လၢန့ၣ်ကစၢ်ခရံာ်အံၤန့ၣ် ဟဲက့ၤထီၣ်ယီၤလၢထံ အဝဲသ့ၣ်ဆိကမိၣ်သးလၢတၢ်တဃာ်ပျံၤတၢ် ဘၣ်ဆၣ်သနာ်က့ဒီးလၢခံန့ၣ် သ့ၣ်ညါဝဲလၢအမ့ၢ်ကစၢ်ခရံာ်အဃိသတးန့ၣ် အဝဲဃ့ဝဲဒၣ်တၢ်ခွဲးလၢ ယကလဲၤဆူနအိၣ် ကစၢ်ခရံာ်တဲဟဲ အဝဲလဲၤဝဲ လိၤလိၤလီၤ လဲၤဝဲဒီးကွၢ်လၢကစၢ်အသးန့ၣ်ဆူၣ်လၢကဘၣ်လဲၤလီၤအဃိသတးန့ၣ် လဲၤဘီယီၤထံဒ်သိးကစၢ်ခရံာ်အီၤ ဘၣ်ဆၣ်တုၤမ့ၢ်တုၤလၢ ကျဲတဝာ်လီၤန့ၣ် အဝဲကွၢ်ထီၣ်ကွၢ်လီၤတၢ်ဘၣ်ယိၣ်တၢ်တဘီန့ၣ် အဝဲလီၤဘျၢကွံာ်ဝဲဒၣ်လၢထံကျါန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်ဝဲစ့ၢ်ကီးမ့ၢ်နီၤ ဖဲအဝဲအသးဆၢဆၢလၢခရံာ်အအိၣ်အခါန့ၣ် အဝဲလဲၤတၢ်အ့အ့စ့စ့လီၤ. ဒ်ကစၢ်ခရံာ်လဲၤအသိးန့ၣ် အဝဲလဲၤဘၣ်ဝဲလီၤ. ဘၣ်ဆၣ်သနာ်က့ဒီး ဖဲတၢ်ပျံၤတၢ်ဘၣ်ယိၣ်နုာ်လီၤလၢအပူၤအဃိသတးန့ၣ် အဝဲလီၤဘျၢဝဲဒၣ်န့ၣ်လီၤ. ပသးသမူအတၢ်လဲၤ ပဘၣ်ကွၢ်ဆၢၣ်မဲာ်တၢ်အိၣ်ဝဲဒၣ်အါမးလီၤ. မ့ၢ်ကပသးသမူလၢပစံး ပကအီၣ်ဘၣ်တၢ်အီၣ်တၢ်အီ အဝဲန့ၣ်မ့ၢ်ဝဲဒၣ်တၢ်လၢပတၢ်အိၣ်မူအခါပဘၣ်မၤ, ပဘၣ်လဲၤ ပဘၣ်က့ၤ ပဘၣ်ဖံး ပဘၣ်မၤလီၤ. ယဲဒုးယတဲထီဘိလီၤ. ကစၢ်ယွၤန့ၣ်ဆၢတဲာ်န့ၢ်ယၤ ရှိချင်နဲ့ မရှိချင် တၢ်လၢအအိၣ်ဒီးတၢ်တအိၣ်န့ၣ် ဆၢတဲာ်ဝဲဒၣ်လီၤတံၢ်လီၤဆဲးဘၣ်မနုၤန့ၣ် ထံၣ်ဝဲဒၣ်လၢယၤတဂၤအံၤန့ၣ် ယမ့ၢ်ဖိယဆိကမိၣ်သးလီၤယသးမး တဘျီတဘျီယဆိကမိၣ် ယၤန့ၣ် ယနာ်ကသွံကတုၤဘၣ်ယၤ, ယနာ်ကတီၢ်န့ၢ်ကညီခဲလၢာ်အဃိသတး ကစၢ်ယွၤန့ၣ်ဆၢတဲာ်န့ၢ်ယၤလီၤတံၢ်လီၤဆဲး, မ့ၢ်ပာ်တ့ၢ်န့ၢ်ယၤတစဲးတမှဲၤန့ၣ် ယကဆိကမိၣ်သးလၢယဂီၢ်အဃိသတးန့ၣ် ယဆိကမိၣ်သးလၢယၤလီၤအဃိသတးန့ၣ် ကဲထီၣ်သး ကစၢ်ယွၤန့ၣ်ဆၢတဲာ်ဝဲ ပာ်ကတီၢ်ဝဲခဲလၢာ်ခဲဆ့လီၤ. ပာ်ကတီၢ်တၢ်မနုၤလဲၣ်, ပာ်ကတီၢ်တၢ်လၢယတၢ်အိၣ်မူပူၤတၢ်မနုၤန့ၣ် ယကအီၣ်ဘၣ်အဂီၢ် ယကအီၣ်အဂီၢ်န့ၣ် တၢ်မနုၤမနုၤမးတအိၣ်ဘၣ်နီၤ. ယဃ့ၢ်ဒၣ်ပဒီဖိမိၢ်ဒီပၢ်တကျးလီၤ. တၢ်ကူတၢ်ကၤ တပာ်နီတဘ့ၣ်ဘၣ်. ယတဲထီဘိပာ်အီကံအပၢ်ယီၤဃးသံတဘ့ၣ်နီၤ, ဃးသံတဘ့ၣ်လီၤ. ကဲ နကူနကၤတအိၣ်ဘၣ်. ယတဲ အန့ၣ်ပဟဲတုၤလၢထွဲန့ၣ်ကဒီး ကူကၤတပာ်ဘၣ်ကၠီဒုး ကဟံးအီၤန့ၣ်နဖိန့ၣ် တဲာ်လံလိၤညီလီၤ. တၢ်ကူတၢ်ကၤတၢ်ဘိၣ် ပတဆံးတၢ်နီတမံၤဘၣ်. ပဒီဖိမိၢ်ဒီပၢ်တကျးန့ၣ် ကဟံးအီၤန့ၣ်နဖိဘီမုၢ်ဘီ ဟဲက့ၤစိာ်ထဲအခံညၣ်လီၤ. ဒီးကိးညၣ်ဒံး ထဲလၢအခံညၣ်န့ၣ် နဆါထီၣ်သ့ဒံး သရၣ်တဂၤန့ၣ် အမါမၢကဟံးန့ၢ်ဖိဘီမုၢ်ဒီး ဟဲစိာ်လၢအမါကၠိကၠိအံၤ သူသူဆိဒီးတကွၢ်ကိးတချုးဘၣ်န့ၣ်လီၤ. ကပျံၤတၢ်ဖုးတၢ်ဒီး ဟဲအီၣ်ဒီးမ့ၢ်လၢအမါအံၤဘီနီၤ. အဝဲန့ၣ်အိၣ်လီၤ. ဘၣ်ဆၣ်ဝဲန့ၣ် ပကိးညၣ်ဒံးဒံး ဝဲဘီမုၢ်ခံညၣ်ပာ်ဒံးဘီနီၤ. ဘၣ်ဆၣ်န့ၣ် အဲၣ်ဒိးတဲလၢ ပတၢ်ကူတၢ်ကၤတပာ်နီၤ, တၢ်ကူတၢ်ကၤတအိၣ်ဘၣ်. ကျိၣ်စ့ဘီ နီတဘၣ်ဘၣ်နီတဘၣ်လီၤ. နီတဘၣ်ဘၣ်နီတဘၣ်လီၤ. ယဟဲထီၣ်န့ၣ် ဃ့လိာ်ယဖိတဂၤတိၢ်ခံကလးဖိ, ယကဟ့ၣ်က့ၤနၤ, ဝဲပညီဟ့ၣ်အီၤတၢ်မၢဖိအလဲလဲညါဘီနီၤ, ဝဲဟ့ၣ်အီၤအဃိသတးန့ၣ် ယကဟ့ၣ်က့ၤအီၤနၤ ဆံးလိာ်ဘၣ်စယၤဝဲန့ၣ်ခံကလးဖိနီၤ. တၢ်ဘျုးတၢ်ဖှီၣ်အိၣ်ဝါကံန့ၣ်နီၤ, ယဘုၣ်ထီၣ်, ယဘုၣ်ထီၣ်အဃိသတး ယဟဲတုၤလၢဖဲဝဲတဲ ထီၣ်န့ၣ် သုဖီၣ်မ့ၢ်န့ၣ်န့ၣ် တီၢ်သံဒီးဖီၣ်အီၤ ဟ့ၣ်ဒုးအီၣ်လီၤသုသးဂၤပီၤဂၤပီၤ ပှၤဘၣ်ကီဘၣ်ခဲဖဲန့ၣ် ယတသးလီကီၢ်ထီၣ်တဒုတဒုန့ၣ်အါကံနီၤ. ဘၣ်ဆၣ်န့ၣ် ယတသးလီတၢ်နီတမံၤ ယသးတထူၣ်ပၢၢ်ဒီး အန့ၣ်အိၣ်ဖီၣ်အီၤ ဘီဟ့ၣ်လီၤသး ဝဲညီဟ့ၣ်လီၤယၤခံပီၢ်ဖိ လၢယမဲာ်တဲးလဲးကဲ မဲာ်တဲးလဲးမတၤလဲၣ် ဖီၣ်အီၤန့ၢ်ဝဲ ဖီၣ်အီၤန့ၢ်ဝဲ ဖိဒံဖိသၣ်ဖဲန့ၣ် အိၣ်ဒံးအန့ၣ်ကျါ ကွၢ်ဖဲကမၤသး ယတသးလီတၢ်နီတမံၤ ဆီအိၣ်လၢ 40 အဆံအါကံ တသးလီနီတမံၤ တၢ်ဘျုးတၢ်ဖှီၣ်တအိၣ်တၢ်နီတမံၤဟဲနီၤ, တၢ်ဘျုးတၢ်ဖှီၣ်တအိၣ် တၢ်ဖိတၢ်လံၤတအိၣ်တၢ်နီတမံၤဘၣ်နီၤ. ကဲ နကဟဲအိၣ်ဟံၣ်ဃီဒီးတအိၣ်ဘၣ်နီၤ, နဟံၣ်နဃီလဲၣ်တအိၣ်ဘၣ်, တၢ်လၢာ်ခဲလၢာ်ခဲဆ့အဒိၣ်အါန့ၣ် တၢ်ဖံးတၢ်မၤတအိၣ်ဘၣ် ယတဲတ့ၢ်ကျဲလီၤ. ယကဘၣ်ဒဲအီၣ်ကစိယွဲၣ်လီၤ. ယအိၣ်လၢန့ၣ် ယသိၣ်လိအီၤမုၢ်စူၤဖိ, ဒီးယမၤတၢ်လၢ တၢ်သိၣ်လိဝဲဒၣ် အန့ၣ်တၢ်ဟ့ၣ်တၢ်မၤလိလၢဘၣ်ဃးဒီးဖိသၣ် အန့ၣ်န့ၣ် ECCD မ့ၢ်ဂ့ၤ PBLC မ့ၢ် ပဟ့ၣ်တၢ်မၤလိနီၤ. ဘၣ်ဆၣ်တုၤမ့ၢ်ပဃ့ၢ်န့ၣ်ဘီန့ၣ် ပအိၣ်ကတီၢ်ကွံာ်လီၤ. ယအိၣ်ကတီၢ်ကွံာ်သတးန့ၣ် တၢ်မၤတအိၣ်တၢ်နီတမံၤဘၣ်. ကဲကၠီဒိၣ်တဂၤ အိၣ်ဆိကၠီဒိၣ်တဂၤဟဲခါဒီး မၤဘၣ်ဒံး လၢခံဘီန့ၣ်န့ၣ် ပှၤ cell phone နီၤ, အဝဲမၤတၢ်လၢကီၢ်န့ၣ် ပှၤ cell phone ပှၤပာ်ကတီၢ်နၤနီၤ, ပာ်ကတီၢ်နၤ ခီဖျိလၢနဟဲပျီအိၣ်လၢဖံးခိသး ပှၤပာ်ကတီၢ်နၤ ဟုတ်ပြီနီၤ, တၢ်မၤတအိၣ်လၢၤနီတဂၤဂၤလၢၤဘၣ်. နသးလီၤဘှံးနီၢ်ကီၢ်လီၤနီၤ. အဝဲအဲၣ်ဒိးတဲလၢ မရှိချင်နဲ့ ရှိချင်က သ့ၣ်သ့ၣ်သးသးခွဲပလိုက်တာ နမၤကဒုကယီၢ်တသ့လၢၤ, လီၤတံၢ်လီၤမီ လီၤတံၢ်လီၤဆဲးလီၤ. တအိၣ်လၢလၢမး တအိၣ်နီတစဲးနီတခါလၢၤဘၣ်. တၢ်ဖံးတၢ်မၤတအိၣ် အီၣ်တအိၣ် အီတအိၣ် ကူတအိၣ် ကၤတအိၣ် တၢ်တအိၣ်တၢ်နီတမံၤလၢၤဘၣ်န့ၣ် အဝဲန့ၣ်ကဲထီၣ်သး ဘၣ်ဆၣ်သနာ်က့န့ၣ်ဒီး ဃ့ကစၢ်ယွၤလီၤ. ယသးလီၤဘှံးန့ၣ်နီၤ, တၢ်ဘၣ်ယိၣ်ဒီးဟဲထီၣ် တၢ်ကိၢ်တၢ်ဂီၤ တၢ်မနုၤသ့ၣ်တဖၣ်ဟဲလီၤ. နသးတခါပှဲၤသံငၣ်သံနီၤ, ပှၤမံမၢနၤ ယထီၣ်လၢတၢ်ဖီခိၣ်ဒီးယဟီၣ် ယဒ့ခွါတဲ လဲၤဟီၣ်လဲၤဟီၣ် ပှၤလီၢ်ခံပညီကမၤသံနၤ, ဘၣ်မနုၤန့ၣ် နမံလဲၤထီၣ်တၢ်ဖီခိၣ်ဒီး နတဲတၢ်တဘျီခံဘျီဒီးသးလီၤနဟီၣ်လီၤ ပညီဟီၣ်ပိာ်နခံတၢ်, နဂၤ နတဂၤတၢ် တဲနၤနတဂၤတၢ်, အဃိဒီးနသးတခၢဘၣ်နီၤ, တၢ်လဲၤခီဖျိဖိ လၢခီဖျိလၢတၢ်လဲၤခီဖျိဒ်သိးအဃိသတးန့ၣ် အိ နသူၣ်ပှဲၤနသးပှဲၤ, အိညီမ့ၢ်ထံၣ်နၤ အိညီမ့ၢ်နံၤယၤဒီး ပှၤတဂၤနံၤဘၣ်ယၤဧါ, အိညီမ့ၢ်ပာ်မဲာ်တဂၢၢ်ဒီးဖိဒီး ပှၤတဂၤအံၤတစဲးဝံၤသး ပှၤတဂၤအံၤဘၣ်, အိ နဆိကမိၣ်တၢ်ထဲလီၤမ့ၢ်ကဲ တၢ်ဘၣ်ယိၣ်တခါန့ၣ် ဒုးအိၣ်ထီၣ်ထဲတၢ်တဂ့ၤတဝါလီၤ. ဘၣ်ဆၣ်သနာ်က့န့ၣ်ဒီး ယသ့ၣ်ညါက့ၤတမံၤန့ၣ် ရှိချင်နဲ့ မရှိချင် အိၣ်ဒီးတအိၣ်န့ၣ် ကစၢ်ယွၤဆၢတဲာ်ယၤလီၤတံၢ်လီၤဆဲးဒ်သိးသိး ကစၢ်ယွၤကဒုးနဲၣ်ယၤအတၢ်မ့ၢ်တၢ်, ပှၤဘၣ်ယိၣ်တၢ်ဆူၣ်ကတၢၢ်လၢယဟံၣ်ပူၤန့ၣ်ယၤလီၤ. ယဖိမ့ၢ်လီၤတဲာ်တခါခါ မ့ၢ်ဘၣ်တၢ်တခါခါန့ၣ် ဘၣ်ဒိဂ့ၤတဘၣ်ဒိန့ၣ် ယဘၣ်တီၢ်ဘၣ်အီၤလၢယဘၣ်ယိၣ်တၢ်အဃိသတး ယမ့ၢ်တီၢ်ဘၣ်မၤဒ်မၤသးလၢ ယဘၣ်ပာ်ဘၣ်အီၤတဘျီဖိန့ၣ် ယသးဂၢၢ် တဂ့ၤဘၣ်, တဂ့ၤဘၣ်ယသ့ၣ်ညါ, မတၤအဖိတဂၤဂၤဂ့ၤလီၤ, ယဝၤဂ့ၤလီၤ, ယပၢ် အံၤလီၤ ယဘၣ်ပာ်ဘၣ်အီၤတဘျီဘျီ မၤသးဒ်သိးတၢ်ဂၢၢ်က့ၤနမံၤစၢ်မ့ၢ်နီၤ အဝဲသ့ၣ်တၢ်ဘၣ်ဘၣ်ယိၣ်လၢကကဲထီၣ်တၢ်တမံၤမံၤအီၤနီၤ ကကဲထီၣ်တၢ်တမံၤမံၤအဃိသတးဒီး ပမၤဘၣ်န့ၣ်န့ၣ် အဃိသတးဒီးတၢ်လၢတၢ်ဘၣ်ယိၣ်န့ၣ် တဒုးအိၣ်ထီၣ်တၢ်အဂ့ၤဝါတၢ်နီတမံၤဘၣ်. ဒီးတဒုးအိၣ်ထီၣ်တၢ်လၢအကဒုးထီထီၣ်ပတၢ်အိၣ်မူနီတမံၤဘၣ်. လၢခံန့ၣ် တအိၣ်နီတမံၤအဃိသတးန့ၣ် တၢ်လၢပမၤန့ၢ်က့ၤတမံၤလၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. အဝဲန့ၣ် ပပာ်ဖှိၣ်ပာ်တံၤထီၣ်က့ၤပသး, ပပာ်ဖှိၣ်ပာ်တံၤထီၣ်က့ၤပသးဝဲ, သီသီခါပဟဲတုၤန့ၣ် ပဘါယွၤတဘျီလီၤ. လၢခံပဘါယွၤခံဘျီ, ခံဘျီတလၢဘၣ်ဘၣ်ယွၤလဲၣ်. ပဘါသၢဘျီတၢ်ကၠိဘါယွၤအိၣ်ဖဲလဲၣ်ပတထံၣ်ဘၣ်နီၤ. ဆီၣ်ထံသီအိၣ်ဖဲလဲၣ်, အန့ၣ်ပကူအိၣ်ဖဲလဲၣ် တၢ်မနုၤအိၣ်ဖဲလဲၣ်ပတသ့ၣ်ညါဘၣ်. ပမၤဒီးပလဲၤအိၣ် ပလဲၤအိၣ်လၢ မၤသးဒ်သိးပှၤအိၣ် ပတဲသထ့ယါကွဲးစၢ်သ့ တဲတဘၣ်ဘၣ် နဂၢၢ်ယဂၢၢ်အိၣ်ဒၣ် နဂၢၢ်ယဂၢၢ်လီၤ ပကွၢ်လီၤပသး ပမဲာ်ဟ့သပျံၤဟ့သပျံၤလီၤ ပတမ့ၢ်ဆဲးလီၤပသး ပတသ့ၣ်ညါလီၤပသးဘၣ်မ့ၢ်နီၤ ပအိၣ်န့ၣ်န့ၣ်လီၤ. ဘၣ်ဆၣ်လၢခံက့ၤန့ၣ် တၢ်လၢဘၣ်မၤက့ၤတမံၤန့ၣ်မ့ၢ်ဝဲဒၣ် တၢ်အးလီၤက့ၤသးလၢကစၢ်စုပူၤလၢာ်လၢာ်ဆ့ဆ့လီၤ. မၤတသ့နီတမံၤလၢၤ မၤတဘၣ်နီတမံၤလၢၤဘၣ်န့ၣ် ကစၢ်ကျဲတၢ်ဒုးဖျါထီၣ်တပတီၢ်တပတီၢ်န့ၣ် လီၤလးဒိၣ်မးနီၤ. အဝဲလီၤလးဒိၣ်မးတဘျီန့ၣ် ပမၤက့ၤတကတီၢ်ဘၣ်တကတီၢ်ဒီး တၢ်လၢပဘၣ်လဲၤခီဖျိ ပဘၣ်လဲၤခီဖျိဒီးလီၤ. ဟဲထီၣ်တၢ်ဆူးတၢ်ဆါတပတီၢ် တၢ်မနုၤတပတီၢ် တၢ်ကွဲးတၢ်ကါမနုၤမတၤမနုၤမတၤနာ်စ့ၢ်ကီးန့ၣ်ဒီး လၢအကတီၢ်လၢအကတီၢ်န့ၣ် ကစၢ်ယွၤကျဲတၢ် ကစၢ်ယွၤမၤတၢ်အဒိၣ်ကတၢၢ် ခီဖျိလၢတၢ်မနုၤလဲၣ်န့ၣ် ခီဖျိဒၣ်လၢ တၢ်သုးဘူးက့ၤပသးဆူကစၢ်ယွၤအခီၣ်ထံးမဲာ်ညါ, ဒီးတၢ်ပာ်စီဆှံထီၣ်က့ၤပသး, ဒီးတၢ်အးလီၤက့ၤပသးလၢကစၢ်ယွၤစုပူၤလၢာ်လၢာ်ဆ့ဆ့လၢပကျဲကိးဘိဒဲးအဃိသတးန့ၣ် ကစၢ်ယွၤမၤဝဲဒၣ်တၢ်လီၤလးလၢပတၢ်အိၣ်မူပူၤ သဘာဝထက် လွန်ကဲန့ၣ် ဒိၣ်န့ၢ်အါန့ၢ်တၢ်လၢကြၢးကဲထီၣ်သ့ၣ်တဖၣ်န့ၣ် ကဲထီၣ်အသးန့ၣ်လီၤ. ဒ်ကစၢ်ယွၤမၤဘၣ်မူကဲ ပတဲတုၤလၢညါသ့ၣ်တဖၣ်အသိး ပှၤအံၣ်စရ့လးဖိသ့ၣ်တဖၣ် ကဲထီၣ်သးတသ့ဘၣ် ဖြစ်ကိုမဖြစ်နိုင်တၢ်န့ၣ် ကစၢ်ယွၤမၤဝဲသ့အဃိသတးန့ၣ်ဒီး ယတဲထံမံဒိၣ်ဖဲလဲၣ်ဖဲလဲၣ်နာ်စ့ၢ်ကီးလီၤ. ယတၢ်ဘၣ်ယိၣ်ဘၣ်ဘှီတဘၣ် မ့ၢ်ပလဲၤခီဖျိတ့ၢ်အီၤတပတီၢ်တပတီၢ်တပတီၢ်န့ၣ် ကစၢ်ယွၤမၤတလဲၤသဒၣ်ပှၤန့ၣ်နီၤ. ကစၢ်ယွၤမၤတၢ်မၤတၢ် ပကြၢးမၤတၢ်မနုၤလဲၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဝဲလီၤန့ၣ် ပကြၢးမၤတၢ်မနုၤလဲၣ်န့ၣ် ပသ့ၣ်ညါလံ ပမၤတ့ၢ်လံ ကဲထီၣ်တ့ၢ်လံသးအဃိသတးန့ၣ် ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တနံၤအံၤ တကတီၢ်အံၤဟ့ၣ်ဘါသုဝဲဒၣ်လၢဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ, ပကစၢ်ခရံာ်အနီၢ်ကစၢ်ဒၣ်လဲာ် အဝဲဘၣ်လဲၤခီဖျိဝဲဒၣ် လၢဟီၣ်ခိၣ်အံၤန့ၣ် သုကဘၣ်ဖှီၣ်လီၤ ဘၣ်ဆၣ်ဒီး ပာ်သုသးခူတလ့ၢ်တဂ့ၤ ယမၤနၢၤအသိးန့ၣ် ယကဟ့ၣ်သုတၢ်မၤနၢၤသပှၢ်ကတၢၢ်န့ၣ်လီၤ. အဃိသတးဒီး တၢ်ဘၣ်ယိၣ်ခံခါလၢ ဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤ, ဘၣ်ယိၣ်တၢ်လၢနတၢ်အိၣ်မူအဂီၢ်တဂ့ၤန့ၣ်လၢာ်လီၤ, လၢာ်လီၤ. အဝဲအံၤန့ၣ် မ့ၢ်တၢ်ဂ့ၢ်ဘါလၢတဟါမးအံၤ ဒီးနာ်သပှၢ်တၢၢ်လၢကဲထီၣ်တၢ်ဂံၢ်တၢ်ဘါလၢသုဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါတဆံးတက့ၢ်အံၤ ဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.